လီၤညါကၠီကပုာ်လူၤဖိဟဲကဒီးလံ. အိၣ်ဟံၣ်ဒီးဆိကမိၣ်တၢ်အဂၤတဘၣ်ဘၣ်, ဘၣ်ဆိကမိၣ်တၢ်အီၣ်လီၤ. ဘၣ်သးအီၣ်ကျီၢ်ညၣ်ကၠီဒ်သိးလၢယိၤကီၢ်ဝၤဆါဝဲဒၣ်. ပှၤဆံနုာ်ပအံၤတစဲး ကျီၢ်ညၣ်တစဲးလီၤ, ဘိၣ်လၢတကွံလၢ်ပူၤ, တဘိၣ်န့ၣ် 10, 15 ဘး, သွဲၣ်လီၤတဘ့ၣ်ဖိတဘ့ၣ်ဖိကါအံၤ ဆံနုာ် น้ำมันหอย န့ၣ် သၢတၢ စီထံခိၣ်ပ့လါလါခါအံၤတတၢၢ်, ဝံၤလီၤပဲစံတစဲးဖိ မၤထီၣ်က့ၤအယီၢ်ထံန့ၣ်ခံနီၣ်တၢၢ်, ဘုခ့ကမူၣ်န့ၣ်တနီၣ်တၢၢ်, လီမိၢ်အ့ဖိန့ၣ်တနီၣ်တၢၢ်ဖိ. ပှၤလၢမ့ၢ်ဘၣ်သးအီၣ်ကျီၢ်ညၣ်ကၠီကပုာ်လူၤဒ်သိးယၤဒုး တဘၣ်လိၣ်သးပ့ၤနီၣ်ဆံနုာ်ဘုခ့ကမူၣ်ဘၣ်နီၤ. ကိးညါခါခါအံၤမ့ၢ်ဝဲဒၣ် internet ခံ, ဘၣ်သးအီၣ်တၢ်တခါခါဒီးတီၢ်လီၤလၢ YouTube ပူၤ, မ့ၢ်ဘၣ်ဖဲ internet မ့ၢ်လီၤပှီၢ်ဒုး ယၤဒုးအီၣ်ဘၣ်တၢ်နီတမံၤလၢၤဘၣ်.